ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိတၢတတီၤအတၢ်မၤလိန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤ ပကမၤလိ တၢ်မၤလိယဲၢ် တၢ်သီၣ်ဃၢဖှံယဲၢ်ဖျၢၣ်နီၤ. တၢ်သီၣ်ဃၢဖှံယဲၢ်ဖျၢၣ် ယကဖးတဖျၢၣ်န့ၣ်ခံဝီ, မ့ၢ်ဝံၤန့ၣ် သုကဘၣ်ဖးပိာ်က့ၤဝဲဒၣ်ယခံန့ၣ်လီၤ. တၢတဖျၢၣ်န့ၣ် အၢသံ, အၢသံ, ခံဖျၢၣ်တဖျၢၣ်န့ၣ် အးသံ, အးသံ, သၢဖျၢၣ်တဖျၢၣ်န့ၣ် ဖျၢၣ်ဆံး, ဖျၢၣ်ဆံး, လွံၢ်ဖျၢၣ်တဖျၢၣ်န့ၣ် ဟးသံ, ဟးသံ, ယဲၢ်ဖျၢၣ်တဖျၢၣ်န့ၣ် က့ၣ်ဖိ, က့ၣ်ဖိနီၤ. ခဲအံၤန့ၣ် သုကဘၣ်ဖးပိာ်က့ၤဝဲဒၣ်ယခံန့ၣ်လီၤ. ပကလဲၤဝဲဒၣ်တၢတဖျၢၣ်, အၢသံ, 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 အးသံ, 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 ဖျၢၣ်ဆံး, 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 ဟးသံ, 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 က့ၣ်ဖိ, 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 က့ၣ်ဖိ. အဝဲအံၤန့ၣ် မ့ၢ်ဝဲဒၣ်တၢ်ဖး အဝဲဒၣ်တၢ်သီၣ်အဃၢအဖှံယဲၢ်ဖျၢၣ်န့ၣ်လီၤ. ဒီးခဲခဲန့ၣ် ပကလဲၤဝဲဒၣ်ဆူမဲာ်ညါကဒီးအသီတခါနီၤ. အမ့ၢ်ဝဲဒၣ်တၢ်မၤလိယဲၢ် တၢ်သီၣ်ဃၢဖှံအၢသံနီၤ. ပကလဲၤဝဲဒၣ်လၢလံာ်မဲာ်ဖျၢၣ်လၢအမ့ၢ်ဝဲဒၣ် တၢ်သီၣ်ဃၢဖှံလၢအမ့ၢ်ဝဲဒၣ်အၢသံနီၤ. တၢဖီတၢ တၢ်ဖးဝဲဒၣ်တၢ်ပာ်ဖှိၣ်ဝဲဒၣ်လံာ်မဲာ်ဖျၢၣ် ဒီးတၢ်သီၣ်မိၢ်ပှၢ် ဒီးတၢ်သီၣ်ဃၢဖှံနီၤ အၢသံအိၣ်ဃုာ်ဒီးအခီပညီတဖၣ်နီၤ. ကဲယကလဲၤဝဲဒၣ် တၢတဖျၢၣ်နီၤ ယကဖးအီၤတဖျၢၣ်ခံဝီန့ၣ် သုကဘၣ်ဖးပိာ်က့ၤဝဲဒၣ်ယခံန့ၣ်လီၤ. လၢအမ့ၢ်ဝဲဒၣ် လံာ်မဲာ်ဖျၢၣ် ပပာ်ဖှိၣ်ဒီးတၢ်သီၣ်မိၢ်ပှၢ် ဝံၤလီၤန့ၣ် ပဖးဝဲဒၣ်အသီၣ်န့ၣ်လီၤ. ကးခီၣ်ထံး, ကးခီၣ်ထံး, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, ကးအၢသံကၢ်, ကးအၢသံကၢ်, ကးခီၣ်ထံး, ကးခီၣ်ထံး, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, ကးအၢသံကၢ်, ကးအၢသံကၢ်. ဒီးပကလဲၤဆူမဲာ်ညါသီတဖျၢၣ်ကဒီး စးတဖျၢၣ်, စးတဖျၢၣ်, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, စးအၢသံစၢ်, စးအၢသံစၢ်, စးတဖျၢၣ်, စးတဖျၢၣ်, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, စးအၢသံစၢ်, စးအၢသံစၢ်. ဒီးပကလဲၤဒီးဆူမဲာ်ညါကဒီးအသီတဖျၢၣ် ပးတခီ, ပးတခီ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, ပးအၢသံပၢ်, ပးအၢသံပၢ်, ပးတခီ, ပးတခီ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, ပးအၢသံပၢ်, ပးအၢသံပၢ်. ပကလဲၤဒီးဆူမဲာ်ညါကသီတဖျၢၣ် နးတဆံ, နးတဆံ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, နးအၢသံနၢ်, နးအၢသံနၢ်, နးတဆံ, နးတဆံ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, နးအၢသံနၢ်, နးအၢသံနၢ်. ကဲ ပကလဲၤဒီးဆူမဲာ်ညါကဒီးအသီတခါ လၢအမ့ၢ်ဝဲဒၣ် လံာ်မဲာ်ဖျၢၣ် ပပာ်ဖှိၣ်ဒီးတၢ်သီၣ်မိၢ်ပှၢ် ဝံၤလီၤန့ၣ် တၢ်သီၣ်ဃၢဖှံ လီၤပဖးဝဲဒၣ်အသီၣ်န့ၣ်လီၤ. ပပာ်ဖှိၣ်ဝဲဒၣ် တၢ်သီၣ်မိၢ်ပှၢ်လၢအမ့ၢ်ဝဲဒၣ်အံၤ ဝံၤဒီး တၢ်သီၣ်ဃၢဖှံလၢအမ့ၢ်ဝဲဒၣ် အၢသံန့ၣ်လီၤ. ကဲ အခီၣ်ထံးတၢတဖျၢၣ်န့ၣ် ပးတခီ, ပးတခီ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, ပးအံအၢသံပံၣ်, ပးအံအၢသံပံၣ်, ပးတခီ, ပးတခီ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, ပးအံအၢသံပံၣ်, ပးအံအၢသံပံၣ်. ကဲ ပကလဲၤဒီးဆူမဲာ်ညါသီတဖျၢၣ် စးတဖျၢၣ်, စးတဖျၢၣ်, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, စးအံအၢသံစံၣ်, စးအံအၢသံစံၣ်, စးတဖျၢၣ်, စးတဖျၢၣ်, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, စးအံအၢသံစံၣ်, စးအံအၢသံစံၣ်. ကဲ ပကလဲၤဒီးဆူမဲာ်ညါသီတဖျၢၣ် ဝးကဝီၤ, ဝးကဝီၤ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, ဝးအံအၢသံဝံၣ်, ဝးအံအၢသံဝံၣ်, ဝးကဝီၤ, ဝးကဝီၤ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအံၤ, ပာ်ဖှိၣ်ဒီးအၢသံ, ပာ်ဖှိၣ်ဒီးအၢသံ, ဝးအံအၢသံဝံၣ်, ဝးအံအၢသံဝံၣ်. ကဲ ဆူမဲာ်ညါသီတဖျၢၣ် ဂၤကျၢၤလီၤ. ဂၤကျၢၤလီၤ. ပာ်ဖှိၣ်ဒီးအံၤ. ပာ်ဖှိၣ်ဒီးအံၤ. ပာ်ဖှိၣ်ဒီးအၢသံ. ပာ်ဖှိၣ်ဒီးအၢသံ. ဂၤအံၤအၢသံဂံၢ်. ဂၤအံၤအၢသံဂံၢ်. ဂၤကျၢၤလီၤ. ဂၤကျၢၤလီၤ. ပာ်ဖှိၣ်ဒီးအံၤ. ပာ်ဖှိၣ်ဒီးအံၤ. ပာ်ဖှိၣ်ဒီးအၢသံ. ပာ်ဖှိၣ်ဒီးအၢသံ. ဂၤအံၤအၢသံဂံၢ်. ဂၤအံၤအၢသံဂံၢ်. ကဲ တနံၤညါအံၤ ပမၤလိဘၣ်ဃးဒီးတၢ်သီၣ်ဃၢဖှံယဲၢ်ဖျၢၣ် ဃုာ်ဒီးတၢ်ပာ်ဖှိၣ်ဝဲဒၣ်တၢ်သီၣ်မိၢ်ပှၢ်, တၢ်သီၣ်ဃၢဖှံ ဒီးပလံာ်မဲာ်ဖျၢၣ်ဒီး ပဖးသီၣ်ဝဲန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကက့ၤဖးလိ, သုကက့ၤကၠီၤလိဝဲဒၣ်သုသးအါန့ၣ်လီၤ. ပစံးဘျုးဘၣ်က့ၤ မိၢ်ပၢ်သရၣ်သမါ ဒီးပှၤကွၢ်တၢ်ဖိဒီးပှၤမၤလိတၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, သုမ့ၢ်ထံၣ်လၢပတၢ်မၤလိသ့ၣ်တဖၣ်အံၤကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဟ့ၣ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢ ကမၤလိဝဲဒၣ်အကျိာ်သ့ၣ်တဖၣ်အါအါန့ၣ်တက့ၢ်. ဒီးပကထံၣ်လိာ်ကဒီးပသးဆူမဲာ်ညါကဒီး ပတၢ်မၤလိကဒီးအသီတခါန့ၣ်လီၤ. တၢ်ဘျုး.